ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤ ယအိၣ်ဒီးတၢ်ကစီၣ်တခါနီၤ လၢယဟံးန့ၢ်ဝဲဒၣ် ข่าวสดออนไลน์နီၤ ကွဲးလီၤဝဲဒၣ်ဖဲမဟါတနံၤနီၤ တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲ 23 9 2021 နီၤ ဖဲမုၢ်ဃ့ၢ်လီၤ 3 နၣ်ရံၣ် 45 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ ชาวพม่าเกือบทั้งรัฐชิงหนีตาย ทหารยิงปืนใหญ่ไฟไหม้บ้าน สู้กองกำลังต้านรัฐประหาร နီၤ တဲဝဲဒၣ်လၢပှၤကီၢ်ပယီၤဖိလၢအအိၣ်ဝဲဒၣ်လၢ ချင်း အကီၢ်စဲၣ်သ့ၣ်တဖၣ်န့ၣ်နီၤ ဘၣ်စံၣ်ပလဲၤအသးလၢတၢ်သံတၢ်ပှၢ်နီၤ ခီဖျိလၢပယီၤသုးခးလီၤဝဲဒၣ်အသး ဒီးပှၤလၢအထီဒါအီၤသ့ၣ်တဖၣ်န့ၣ်လီၤ. ကျိဖးဒိၣ်န့ၣ်လီၤတဲာ် ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢပှၤဟံၣ်န့ၣ် အူအီၣ်စ့ၢ်ကီးဝဲဒၣ်န့ၣ်လီၤ. လၢမ့ၣ်အူဖးဆါအကျါဒီး လီၤတံၢ်လီၤ ယဆိကမိၣ်သးပှၤအိၣ်တဘူၣ်နီတဂၤဘၣ်. နီၤ တၢ်လၢကျိချံန့ၣ် ဒ်သိးဒီးယတဲတ့ၢ်လံအဘျီအသိး အမဲာ်ချံတအိၣ်ဘၣ်, မ့ၢ်လိၤလၢနအိၣ်ဒီးဘၣ်နကပၤဒီးနကပာ်ထူၣ်ဖျိလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, လၢ ချင်း အကီၢ်စဲၣ် တဲဝဲဒၣ်တၢ်ကဲထီၣ်သး 23 9 2021 Reuters အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲပှၤသဝီဖိနီၤ ခဲလၢာ်န့ၣ် ဘူးကတုၤဝဲဒၣ်အဂၤ 8000 ဃီနီၤ လၢဝ့ၢ်တဖျၢၣ်ကိးဝဲဒၣ်လၢ တၢ်လၢ် နီၤ လၢ Chin State လၢကီၢ်ပယီၤအပူၤန့ၣ် ပှၤအဂၤဘူးထီၣ်လၢ 8000 န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဘၣ်စံၣ်အိၣ်ကဒုဝဲဒၣ်လၢကီၤလၤသူအကီၢ်နီၤ လၢ India အကီၢ်မ့ၢ်နီၤ, နုာ်လီၤဝဲဒၣ် state န့ၣ် ကိးဝဲဒၣ်လၢ Mizoram အ state န့ၣ်လီၤ. ပှၤသ့ၣ်တဖၣ်န့ၣ် နုာ်လီၤဝဲဒၣ်န့ၣ် တမ့ၢ်တၢ်နီတမံၤဘၣ် တဲဝဲဒၣ်စံၣ်ဝဲဒၣ်ပယီၤနီၤ ဒီးပှၤလၢအထီဒါပယီၤသုးသ့ၣ်တဖၣ်အတၢ်ခးလီၤသးန့ၣ်လီၤ. အဃိသတးဒီးန့ၣ် တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဒ်အံၤနီၤ, ဒီးဖဲတၢ်ဘၣ်သဂၢၢ်လိာ်သးန့ၣ် တၢ်ကစီၣ်တဲဝဲဒၣ်လၢပှၤဒၢးပှၤလီၢ်သ့ၣ်တဖၣ်န့ၣ်နီၤ, ဒၢးန့ၣ်အူအီၣ်ဝဲဒၣ်န့ၣ် တစှၤန့ၢ်ဒံးအဖျၢၣ် 20 ဘၣ်. ဝံၤဘျီန့ၣ် ကျိဖးဒိၣ်န့ၣ် တဲဝဲဒၣ်ဘၣ်တၢ်ခးလီၤအီၤနီၤ လၢသဝီပူၤလၢဝ့ၢ်ပူၤန့ၣ် ဒီတနွံကျၢၤညါလီၤ တဲဝဲဒၣ်တၢ်ခးလီၤသးန့ၣ် ဝံၤဘျီန့ၣ် တကးဒံးစ့ၢ်ကီးဘၣ် တဲဝဲဒၣ်နီၤ, တၢ်ကစီၣ်န့ၣ် ကွဲးဝဲဒၣ်လၢသရၣ်တဂၤနီၤ လၢတၢ်ဘူၣ်တၢ်ဘါပှၤခရံာ်ဖိအသရၣ်တဂၤနီၤ, ဘၣ်တၢ်လၢမ့ၣ်အူအီၣ်တဘျီညါအံၤန့ၣ် ပကတဲတ့ၢ်မးလၢ အဒၢးအူအီၣ်အမ့ၢ်ဒ်လဲၣ်ဃီလဲၣ်သ့ၣ်ညါဘၣ် တဲဝဲဒၣ်ပယီၤသုးပခးသံကွံာ်အီၤဖဲန့ၣ်သုးဘၣ်နီၤ, ပၣ်ဃုာ်ဝဲဒၣ်ဒီး အဝဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပှၤအိၣ်တဂၤနီၤ, အဝဲဒၣ်ကဲဝဲဒၣ်တၢ်လၢ်နီၤ, ပှၤကတိၤတၢ်ပၢမံၤဝဲဒၣ်လၢ စါလံလံနီၤ, အဝဲဒၣ်ကဲဝဲဒၣ်ပှၤမၤစၢၤတၢ်တဂၤနီၤ, ပာ်ဖျါထီၣ်ဝဲဒၣ် လၢတၢ်ဂ့ၢ်ကဲထီၣ်သးန့ၣ် တဲဝဲဒၣ်ပယီၤသုးန့ၣ်နီၤ, ကဲဝဲဒၣ်ပှၤစးထီၣ်ဆိတၢ်ပယီၤသုးန့ၣ် ခးလီၤဝဲဒၣ်ကျိဖးဒိၣ်န့ၣ် လၢပှၤဒူပူၤပှၤသဝီပူၤသ့ၣ်တဖၣ်, ဒီးတၢ်နခးလီၤကျိလၢပှၤသဝီပူၤဒုး ပှၤအိၣ်ကဲနီတဂၤဝဲလဲၣ်နီၤ, တုၤမ့ၢ်လၢခးလီၤဝဲဒၣ်ကျိဖးဒိၣ်န့ၣ် ထုးထုးထုးလၢဘျီန့ၣ် တဲဝဲဒၣ်ပှၤသဝီဖိန့ၣ် တူၢ်ဝဲဒၣ်တန့ၢ်ကိးဝဲဒၣ်တကဲဘၣ်ဒီး ဘၣ်စံၣ်ဃ့ကွံာ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်နီၤ, ဝံၤဘျီန့ၣ် တဲဝဲဒၣ်ပှၤသဝီဖိတဂၤနီၤ ပာ်ဖျါထီၣ်ဝဲဒၣ်ဒီး Myanmar Now န့ၣ် တဲဝဲဒၣ်လၢပှၤသဝီဖိလၢအအိၣ်လၢဝ့ၢ်တဖျၢၣ်န့ၣ် အပူၤဘူးကခဲလၢာ်ဃၣ်ဃၣ်ဃီနီၤ, ခီပညီန့ၣ် အိၣ်တ့ၢ်က့ၤ 10 ဆဲးဂၤက့ၤလီၤ, အိၣ်တ့ၢ်တအါလၢၤဘၣ်နီၤ, စံၣ်ဝဲဒၣ်လၢာ်ကၠီၣ်သုးဘၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤနီၤ, ပှၤလၢပကတဲတ့ၢ်မးဒ်လဲၣ်ဃီလဲၣ်နီၤ, တၢ်ခးလီၤသးတဘျီညါန့ၣ် အကဲဝဲဒၣ်ပှၤလၢ တသူတတဲဒုတတဲဝဲဒၣ်လၢ PDF ဘၣ်, တဲဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ်လီၤ. နီၤ တၢ်ခးလီၤသးန့ၣ် ကဲထီၣ်ဝဲဒၣ်ဒီးပယီၤသုးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ တကတီၢ်ဃီန့ၣ်နီၤ, အဝဲဒၣ်လၢကီၤလၤသူ အကီၢ်တကပၤန့ၣ် state န့ၣ် ကိးဝဲဒၣ်လၢ Mizoram အ state န့ၣ် တဲဝဲဒၣ် ပှၤကီၢ်ပယီၤဖိလၢ Chin State န့ၣ် လဲၤစံၣ်နုာ်ဝဲဒၣ်လၢအသုဝဲအကီၢ်ပူၤန့ၣ် ခဲလၢာ်န့ၣ် အဂၤ 5500 တဲဝဲဒၣ် လဲၤအိၣ်ကဒုဝဲဒၣ်လၢကီၤလၤသူကီၢ်ပူၤန့ၣ်လီၤ. ဖဲအပူၤကွံာ်န့ၣ် ခီပညီဖဲအပူၤကွံာ်န့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် လဲၤအိၣ်ကဒုဝဲဒၣ်လၢကီၤလၤသူကီၢ်ပူၤန့ၣ်လီၤ. ဒီးအဝဲဒၣ် UN နီၤ အတၢ်ပာ်ဖျါန့ၣ် ပာ်ဖျါဝဲဒၣ်လၢ Thomas Andrews နီၤ စံးဝဲဒၣ်ဒ်အံၤလၢယိၤကျိာ် တဲဝဲဒၣ် สถานการณ์ในเมืองตันหลัง แสดงให้เห็นนรกบนดินที่ประชาชนต้องอดทนในเงื้อมมือของทหารพม่า ကီၤလၤဝါတဂၤအံၤန့ၣ် Thomas Andrews တဂၤန့ၣ် တဲဝဲဒၣ်လၢတၢ်ဂ့ၢ်လၢအကဲထီၣ်သးလၢဝ့ၢ်တၢ်လၢ်န့ၣ် လၢဆံးအကီၢ်စဲၣ်ပူၤန့ၣ် မၤဘၣ်သးဒ်သိးဒီးတဲဝဲဒၣ်လၢရၤ လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢတၢ်ဝံသးစူၤ လၢပယီၤသုးအတၢ်ပၢအၢသီသ့ၣ်တဖၣ်အံၤန့ၣ် အဖီလာ်န့ၣ်လီၤ. မၤသးဒ်သိးဒီး အဘၣ်အိၣ်ဝဲဒၣ်လၢလၢရၤလၢဟီၣ်ခိၣ်တဖျၢၣ်အံၤန့ၣ် အဖီခိၣ်န့ၣ်လီၤ. ဒီးတၢ်ကွဲးန့ၣ် ကွဲးကဒီးဝဲဒၣ်လၢအကတၢၢ်န့ၣ်ဒ်အံၤ, ทั้งนี้หลังรัฐประหาร ประชาชนออกมาประท้วงทั่วประเทศ တဲဝဲဒၣ်ဖဲ အဝဲဒၣ်ပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံဘျီန့ၣ် ပှၤသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ဟဲထီၣ်ပာ်ဖျါထီၣ်သးဂီၢ်မုၢ်ဂီၢ်ပၤ, ဒီးပှၤလၢအမၤစၢၤပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် နီၢ်ခါခါအံၤန့ၣ် ပယီၤသုးန့ၣ် တဲဝဲဒၣ် မၤသံဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 1000 လံဘၣ်. ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဘၣ်တၢ်ဖီၣ်အသွံဝဲသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 6000 လၢၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်သးလၢဆံးအကီၢ်စဲၣ်ပူၤ လၢဝ့ၢ်ပကိးဝဲဒၣ်လၢဝ့ၢ်တၢ်လၢ် ပှၤဖဲန့ၣ်န့ၣ် ဘၣ်စံၣ်ဝဲဒၣ်န့ၣ်လီၤ. စံၣ်ပယီၤ ခီဖျိလၢတၢ်ဒုးကဲထီၣ်ဝဲဒၣ်လၢပယီၤ ဒီးပှၤလၢအထီဒါပယီၤသုးသ့ၣ်တဖၣ်အဘၢၣ်စၢၤန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤန့ၣ် ပှၤဒွဲၣ်အသုဝဲသ့ၣ်တဖၣ်န့ၣ် ဒီးလီၢ်မ့ၣ်အူကဲထီၣ်ကလး တၢ်ဝဲန့ၣ်ကဲဝံၤလီၤ ယကွၢ်ဃီၤဒၢးန့ၣ်ခံကထၢ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လၢအကဲထီၣ်ကဒီးအသး လၢကီၢ်ပယီၤပူၤတဘျီကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တိခိၣ်တခါ, ကဲ လဲၤကဒါလၢတၢ်ကစီၣ်ဖုၣ်ဖုၣ်ကိာ်ဖိဆူမဲာ်ညါတခါကဒီး တၢ်ကစီၣ်ဖုၣ်ဖုၣ်ကိာ်ဖိတခါအံၤန့ၣ် ယဟံးန့ၢ်ဝဲဒၣ်လၢ မတံၣ်ဆိအ online, မတံၣ်ဆိ online ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲ 22 သီလၢမဟါတဟါတနံၤလံ, 22 9 2021 ကွဲးလီၤဝဲဒၣ်ဖဲတၢ်ဆၢကတီၢ်မုၢ်တၢ်ခံးလံ, 7 နၣ်ရံၣ် 52 ပနံး, အဝဲအံၤန့ၣ် ကဲဝဲဒၣ်တၢ်ကစီၣ်လီၤဆီကဒီးတခါဒီး တၢ်ကစီၣ်လီၤဆီတခါအံၤဒီး မ့ၢ်ဘၣ်ဖးကွၢ်န့ၣ်ဒီး မ့ၢ်တဲလၢလီၤမဲာ်ဆှးဒီး အလီၤမဲာ်ဆှးစ့ၢ်ကီး, မ့ၢ်တဲလၢလီၤသးကညီၤဒီး အလီၤသးကညီၤစ့ၢ်ကီး, အတၢ်ကစီၣ်န့ၣ်တထီဘၣ် ဖုၣ်ကိာ်ဖိလီၤ. တဲဝဲဒၣ်ဒ်အံၤ อุทาหรณ์ คู่รักทำกิจกรรมที่ระเบียง ฝ่ายหญิงพลัดตกคอนโด สะเทือนรถชาวบ้าน หลังคายุบ တဲဝဲဒၣ်လၢတၢ်လၢ อุทาหรณ์ န့ၣ် ကဲဝဲဒၣ်တၢ်မၤလိ တဲဝဲ နီၢ်ဖိကၠီဖိခံဂၤ မ့ၢ်အဒီမါဝၤခီ မ့ၢ်ဒီတၢ်အဲၣ်တီခီ အသ့ၣ်ညါဘၣ် တဲဝဲဒၣ် တၢ်ခံဂၤန့ၣ် မ့ၢ်မၤဝဲဒၣ်ကွဲးကလဲၣ်သ့ၣ်ညါဘၣ် တဲဝဲဒၣ်အပိာ်မုၣ်တဂၤဒီး ပလီၤတဲာ်ဝဲဒၣ်လၢတၢ်ဖီလာ်န့ၣ် လီၤတဲာ်ဒီး ဘၣ်ဝဲဒၣ်ပှၤတီတီၢ်ပှၤမီတကါအဖီခိၣ်န့ၣ်ဒီး ပှၤမီတကါအခိၣ်ဒုးလီၤညၢၣ်အလိၤညီဒီး နီၢ်ဒၣ်အလီၤတဲာ်တၢ်တခါန့ၣ် တမ့ၢ်လၢအကူဖျီၣ်ခံဘၣ်, အဆ့ကၤဒုးကၤဝဲဒၣ်မး အဖျီၣ်ခံအီၤတအိၣ်ကးနီတဘ့ၣ်ဘၣ်. အဃိဒီးပှၤတယာ်ဝဲဒၣ်ဘၣ်ဒီးပှၤခံဂၤန့ၣ်ဒုး အကစံးကူဘၣ်ဖုးတၢ် နီၢ်လၢတၢ်နၢၣ်တၢ်စ့လၢတၢ်လီၢ်ထီၣ်ထီတတီၤတီၤ, နီၢ်တၢ်လီၢ်လၢတမ့ၢ်အိၣ်ကဒၢဘၣ် နီၢ်ပတီၢ်တုၤလၢနလီၤတဲာ်ဒုး ယဆိကမိၣ်သးကမ့ၢ်တၢ်လီၢ်လၢ အလီၤဟိလီၤပျီတတီၤတီၤလီၤ လၢနလီၤတဲာ်ညီကးက့ၤကန့ၣ်န့ၣ် နီၢ်တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၢ် တၢ်လၢနီၢ်ဖိကၠီဖိ နီၢ်အတၢ်အဲၣ်တၢ်ကွံတၢ်ပာ်ဖျါထီၣ် အတၢ်အဲၣ်တၢ်ကွံအလီၢ်ကျဲန့ၣ်ဒီး တနီၤနီၤန့ၣ် တဲဝဲဒၣ်တၢ်ကမုာ်ဘၣ်လၢလီၢ်မံခိၣ်, နီၢ်တနီၤနီၤန့ၣ် တၢ်ကမုာ်ဘၣ်လၢတၢ်ဟးလီၢ်ပူၤ, နီၢ်ဘၣ်ဆၣ်နာ်က့ဒီး တဲဝဲဒၣ်တၢ်ခံဂၤအံၤန့ၣ် တၢ်ဂ့ၢ်ဝဲန့ၣ် အကဲထီၣ်သးလၢကပၤကီၢ်တဲဝဲ, ပှၤခံဂၤအံၤန့ၣ် လဲၤတပျံၤဝဲဒၣ်လၢ အဝဲဒၣ်ပှၤလိလီၤဆ့ကၤလီၢ်န့ၣ် နီၢ် ယိၤကိးဝဲဒၣ်လၢ ระเบียง လဲၤတပျံၤဝဲဒၣ်မ့ၢ်အကွဲးတၢ်ကမၣ်န့ၣ် အီၤကလဲၣ်သ့ၣ်ညါဘၣ်တဲဝဲဒၣ်, နီၢ်အဃိသတးပှၤကွဲးတၢ်န့ၣ် တဲဝဲဒၣ် နသုမ့ၢ်ကမၤလၢတၢ်လိလီၤအလီၢ်န့ၣ် တဲဝဲဒၣ်မၤလၢတၢ်ပလီၢ်တၢ်ပဒီတစဲးဖိတက့ၢ် တဲဝဲဒၣ်ဒ်န့ၣ်, နီၢ်ကွဲးဝဲဒၣ်ဒ်အံၤ ပှၤအဲၣ်လီၤပှၤသးခံဂၤတဲဝဲဒၣ် နီၢ်ဘၣ်ဝဲဒၣ်ဖဲအတၢ်မုာ်ဝံၣ်သိခံၣ်ခူၣ်ထီၣ်ဝဲဒၣ်ဖဲတၢ်လိလီၤလီၢ်ဆၢကတီၢ်ခါန့ၣ်, နီၢ်မ့ၢ်အတၢ်လဲၤတပျၢ်နီၢ်ကွဲးကလဲၣ်န့ၣ် ဆိကမိၣ်သးဘၣ်ဒီးကဘံၣ်လီၤမဲာ်တုၤဘီတုၤမုၢ်ကန့ၣ်မ့ၢ်န့ၣ် နီၢ်ဘၣ်ဖဲအတၢ်ဝံၣ်သိဝံၣ်ဘဲးထီၣ် အဆၢကတီၢ်ခါ တပျံၤတပျံၤဝဲထံၣ်တံၢ်ဝဲဒၣ်ကလဲၣ်သ့ၣ်ညါ ပိာ်မုၣ်အပလီၢ်တဲာ်လီၤလၢတၢ်ဖီလာ်တၢၢ်သုဘၣ် နီၢ် လီၤတဲာ်ဘၣ်လၢပှၤ မီၢ်တကါခိၣ်ဒီး နီၢ် video clip ဒုးအိၣ်မး ပှၤလီၤတဲာ်တၢ်ခါန့ၣ် ယကွၢ်ဃီၤမ့ၢ်တၢ်ဂ့ၤဘၣ် မ့ၢ်လီၤဆီခိၣ်ဒီးကိာ်ဘိကၤ နီၢ် လီၤတဲာ်ဝဲဒၣ်တီတီ ပှၤမီၢ်တကါခိၣ်န့ၣ် တၢ်ကစီၣ်တဲဝဲဒၣ်လၢပှၤမီၢ်တကါခိၣ်ညၢၣ်လၢာ်ဒီးတၢ်ညီကဲဃဲၤ လီၤတဲာ်ဝဲဒၣ်ဘျီန့ၣ် ဟူးထီၣ်ဝဲတန့ၢ်ထီၣ်ထီၣ်လၢၤဒီးနီၤ ပှၤမ့ၢ်အဘၣ်ဒီးအချၢဃံန့ၣ် ယဆိကမိၣ်ဒၣ်ကလိမးဘၣ်သးကဲးနီၤ တၢ်ပိာ်မုၣ်တဂၤန့ၣ် ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢတတီၤဒိၣ်ဒိၣ်ကဘၣ်ခံပနံးဧါ အတၢ်ပိာ်ခွါန့ၣ်အိၣ်လၢဒီးခိၣ်န့ၣ် ဟဲစံၣ်လီၤတၢ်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 ကလၤကရီဟဲမူလီၤက့ၤအတၢ်ပိာ်မုၣ်တဂၤလၢပှၤမီတကးဖီခိၣ်န့ၣ် ဝံၤဘျီန့ၣ်ဒီး ယိၤတၢ်ကစီၣ်တဲဝဲဒၣ် ထိ ขวัญเอ้ย ขวัญมา အခီပညီန့ၣ်ဒီး ပြူက့ၤကလးဟဲက့ၤဟဲက့ၤတဲဝဲဒၣ် အခီပညီလဲၤအိၣ်န့ၢ်က့ၤဝဲဒၣ်တၢ်ပိာ်မုၣ်တဂၤဝံၤဒီး ပြူန့ၢ်က့ၤဝဲဒၣ် အတၢ်ပိာ်မုၣ်တဂၤန့ၣ် အကလၤတထံၣ်တဲဝဲဒၣ်ဒ်န့ၣ် အဃိသတးန့ၣ် တဲဝဲဒၣ်လၢယိၤကျိာ်ဟ့ၣ်ဃာ်ဝဲဒၣ်တၢ်ပလီၢ်နီၤ คำเตือน တဲဝဲဒၣ် ใครชอบริมระเบียงหรือบนหลังคา อย่าลืมเซฟตัวเองกันด้วยนะ ตกลงมาแข้งขาจะหัก จะเป็นเรื่องเอา တဲဝဲဒၣ်တၢ်ဟ့ၣ်ပလီၢ် တဲဝဲဒၣ် နီၤ သုမ့ၢ်မုာ်ဘၣ် တၢ်မ့ၢ်မုာ်ဘၣ်သုလၢပှၤလိလီၤတၢ်လီၢ်မ့ၢ်ဂ့ၤ လၢဒီးခိၣ်မ့ၢ်ဂ့ၤန့ၣ် တဲဝဲဒၣ် မ်သုကအိၣ်ဒီးတၢ်ပလီၢ်ပဒီ save ဃာ်သုသးတစဲးဖိ ခဲကီးသုမ့ၢ်လီၤတဲာ်န့ၣ် ကဒ်သိးဘၣ်ဖုးတၢ်မုၣ်တဂၤအံၤ တဲဝဲဒၣ် နီၤ သုစုကကၢ်သုခီၣ်ကတဘှံးဘၣ်ဖုး တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးတၢ်န့ၣ် တၢ်ကကမၤန့ၢ်အီၤစဲဃဲၤလီၤ တၢ်လီၤတဲာ်လၢအဘ့ၣ်ဆ့ဒီးအပိာ်မုၣ်မးနီၤ တကူဖျီၣ်ခံဘၣ် အဃိသတးဒီးန့ၣ်ဒီး ပှၤတနီၤတဲလိာ်ကွဲဝဲဒၣ်မဲာ်ဆှးဒီးမဲာ်ဆှးဒိၣ်ဒိၣ်တဲဝဲဒၣ် တၢ်မ့ၢ်တၢ်မၤတဘၣ်ဘၣ်နီၤ ယဆိကမိၣ်သးတၢ်မုၣ်ဒီးကဘၣ်လဲၤထီၣ်ထါဆါဟံၣ်ဒၣ်ဃီ အဝဲန့ၣ်မ့ၢ်ဝဲဒၣ်ကီၢ်ပယီၤအတၢ်ကစီၣ်တခါနီၤ လၢဆံကီၢ်စဲၣ် ခံခါတခါန့ၣ် နီၢ်ဖိကၠီဖိခံဂၤ နီၤ အလဲၤဃုဟူးထီၣ်အလီၢ်ဒီး အလဲၤဘၣ်ဝဲဒၣ်လၢတၢ်လိလီၤလီၢ်ဒီး အတၢ်ပိာ်မုၣ်အတၢ်ပလီၢ်တဲာ်လိာ်သုဘၣ်အဂ့ၢ်အကျိၤန့ၣ်လီၤ. ကဲ ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.